ဂီၤလၢအဂ့ၤလီၤ. တချုးလၢလဲၤဒံးဆူတၢ်ပဲာ်ထံနီၤဖးဒံးဘၣ်န့ၣ် သုးခိၣ်သးမံညီဖိအံၤဒိးဆၢဂ့ၤဆၢဝါဘၣ် ကညီဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲအီၣ်ကၢအီကွဲၤအိၣ်ဘီၣ်အိၣ်ညီန့ၣ် မ့ၢ်သုးခိၣ်သးမံညီဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တဂီၤဝဲအံၤဒုး တၢ်ကစီၣ်လၢအလီၤဆူၣ်လီၤဆီဒုးတအိၣ်ဘၣ်, အိၣ်ဒၣ်သုးခိၣ်သးမံညီဖိကပဲာ်ဖးနီၤဖးဝဲဒၣ် သရၣ်မုၣ်အိၣ်လၢ်ဝဲန့ၣ်လီၤဆူဃိာ်ပူၤလံ. မ့ၢ်ဘၣ်ကွၢ်ပခိၣ်ပနၢ်လၢကလဲၤအုၣ်ကီၤအသးဒီး တအိၣ်နီတဂၤဘၣ်. မုၢ်မဆါတနံၤညါ ယသ့ၣ်ညါဒီးယသ့ၣ်ညါထွဲဘၣ်န့ၣ် ပခိၣ်ပနၢ်တဆၢအံၤန့ၣ် မ့ၢ်ပှၤလၢအယီၤကတၢ်ဂ့ၢ်ဘီန့ၣ်လီၤ. မ့ၢ်ပှၤလၢအတအဲၣ်အပှၤကလုာ်ဘၣ်, ဒီးတမ့ၢ်ပှၤလၢအအဲၣ်တၢ်မ့ၢ်တၢ်တီဘၣ်, မ့ၢ်ပှၤလၢအယီၤကတၢ်ဂ့ၢ်ဘီလံန့ၣ်လီၤ. ကါဒိၣ်ကတၢၢ်န့ၣ် ပဖုဖုမုၢ်တူစ့ဖိ ပဖုဖုကွဲၤထူဝ့ ပဖုဖုကၠီၣ်နံၣ် ပဖုဘီကၠီၣ်ဟဲ ဝဲသ့ၣ်န့ၣ် ကဘၣ်မ့ၢ်ပှၤလၢအဆၢထၢၣ်လၢအပှၤကလုာ်အဂီၢ်လီၤ. ပကမ့ၢ်ပှၤလၢအအုၣ်ကီၤအသးလၢအပှၤကလုာ်အဂီၢ်လီၤ. ထံၣ်ဘၣ်လၢမုၢ်မဆါတနံၤညါအံၤန့ၣ် ပှၤတဆၢန့ၣ်မ့ၢ်ပှၤတဆၢန့ၣ်မ့ၢ်ပှၤလၢအယီၤကဒါက့ၤဘီလၢဒၣ်အပှၤကလုာ်အဂီၢ်လီၤ. ဆၢထၢၣ်တတြဲၤဒီးအပှၤကလုာ်ဒီးအထံဖိကီၢ်ဖိဒီးအကမျၢၢ်ဘၣ်. အဃိန့ၣ်ဒီးသရၣ်မုၣ်အိၣ်လၢ်နုာ်လီၤဆူဃိာ်ပူၤလံ. မ့ၢ်လၢအဲၣ်ဘၣ်အပှၤကလုာ် မ့ၢ်လၢတီဒီးအပှၤကလုာ်အဃိဒီး အဝဲလဲၤဝဲဆူဃိာ်ပူၤန့ၣ် လဲၤဒီးတၢ်နံၤဒီးတၢ်အ့ဒီးတၢ်နံၤကမှံထီဘိလီၤ. လၢအပှၤကလုာ်အဂီၢ်န့ၣ် အဝဲဆၢထၢၣ်ဝဲဒူဒူန့ၣ်လီၤ. ဒီးတၢ်ဂ့ၢ်ခံခါတခါန့ၣ် ထံဖိကီၢ်ဖိမုၢ်လၢ်ဝဲဒၣ်လၢဒၣ်ပခိၣ်ပနၢ်တဆၢအံၤန့ၣ် ကလဲၤဃ့ဝဲဒၣ်တၢ်မုာ်တၢ်ခုၣ်လၢကညီတဘးပယီၤတဘးလီၤ. ဘၣ်ဆၣ်ဒီးတမ့ၢ်ကညီတဘးပယီၤတဘးဘၣ်. ဟဲကဲထီၣ်သးလၢကညီတခွးပယီၤတခွး, ကညီတပလီပယီၤတပလီန့ၣ်လီၤ. အဃိန့ၣ် ထံဖိကီၢ်ဖိမုၢ်လၢ်ဝဲဒၣ်လၢပခိၣ်ပနၢ်တဆၢအံၤ ဂဲၤဆၢထၢၣ်လၢအပှၤကလုာ်အဂီၢ်, ဒီးကလဲၤဃ့ဝဲဒၣ်တၢ်မုာ်တၢ်ခုၣ်လၢကညီတဘးပယီၤတဘးလီၤ. ဘၣ်ဆၣ်ဒီးပခိၣ်ပနၢ်တနီၤယီၤကဒါက့ၤဘီလၢဒၣ်အပှၤကလုာ်အဂီၢ်ဒီး တဆၢထၢၣ်တတြဲၤဒီးအထံဖိကီၢ်ဖိဒီးကမျၢၢ်ဘၣ်. ပမ့ၢ်ဘၣ်ကွၢ်ပခိၣ်ပနၢ်တနီၤဃီန့ၣ် လဲၤလီၤဆူအဒုၣ်အဒါအကျါဒီး အီၣ်မုာ်အီၣ်ဝဲၤ မၤပျီၣ်မၤပၢ်အသးဒီးတၢ်အီၣ်တၢ်အီ ဒီးပိာ်မုၣ်ပိာ်မုၣ်စ့ၢ်ကီးလီၤ. ဒီးပမ့ၢ်ဘၣ်ကွၢ်လၢထံဖိကီၢ်ဖိကမျၢၢ်တခီန့ၣ် ဘၣ်စံၣ်လီၤအီၣ်မ့ၤလၢဟီၣ်ဖျၢၣ်ခိၣ်အံၤန့ၣ် ပကွၢ်ပလီၤပသးဘၣ်ဒိဒိၣ်မးလီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်လၢပခိၣ်ပနၢ်တခီန့ၣ် လဲၤမၤမုာ်မၤဝဲၤအသးဒီး တၢ်အီၣ်တၢ်အီ ဒီးဂဲၤဆၢထၢၣ်ဂဲၤကလံၣ်ဂဲၤကပဲာ်လၢဒၣ်အဒုၣ်အဒါတဖၣ်အမဲာ်ညါဒီး ဆိကမိၣ်ဝဲဒၣ်လၢန့ၢ်ဘၣ်တၢ်သဘျ့ဒီး န့ၢ်ဘၣ်တၢ်မုာ်တၢ်ခုၣ်လံန့ၣ်လီၤ. မ့ၢ်ဘၣ်ကွၢ်လၢထံဖိကီၢ်ဖိတခီန့ၣ် ဘၣ်အီၣ်ဖှီၣ်အီၣ်ယာ် ဘၣ်အိၣ်ဖှီၣ်အိၣ်နး အဃိန့ၣ်ဒီး ဘၣ်စံၣ်လီၤအီၣ်မ့ၤလၢဟီၣ်ဖျၢၣ်ခိၣ်ဒီးမဲာ်ထံဒီးမဲာ်နိဒီး တၢ်သူၣ်ကိၢ်သးဂီၤဒီးတၢ်သူၣ်ဘၣ်ဖှီၣ်သး လၢခံကတၢၢ်န့ၣ် အဲၣ်ဒိးတဲဘၣ် ပဖုဖုကွဲၤထူဝ့ ပဖုဖုကၠီၣ်နံၣ် ပဖုဖုမုၢ်တူစ့ဖိ လၢသုတၢ်ဖံးတၢ်မၤဖီခိၣ်န့ၣ် ထံဖိကီၢ်ဖိတၢ်နာ်န့ၢ်အီၤသုစှၤလီၤဒၣ်ရုၢ်ရုၢ်လီၤ. ထံဖိကီၢ်ဖိလၢထံချၢကီၢ်ချၢမ့ၢ်ဂ့ၤ လၢပထံလီၢ်ကီၢ်ပူၤမ့ၢ်ဂ့ၤန့ၣ် တၢ်နာ်န့ၢ်အီၤသုစှၤလီၤဆူမဲာ်ညါကွ့ၢ်ကွ့ၢ်လီၤ. လၢသုတၢ်ဖံးတၢ်မၤအဖီခိၣ်န့ၣ် လၢသရၣ်မုၣ်အိလးတဂၤအတၢ်ဂ့ၢ်ဖီခိၣ်န့ၣ် သုအုၣ်ကီၤသုသးတန့ၢ်လၢၤဘၣ်အဃိဒီး ခီဖျိလၢထံဖိကီၢ်ဖိတၢ်နာ်န့ၢ်သုစှၤလီၤဆူညါရုၢ်လီၤ. တၢ်ဘျုးဒိၣ်မးလီၤ. လၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်စ့ၢ်ကီး ကညီဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ မ်တၢ်ထံတၢ်တီကစၢ် ကအိၣ်ဒီးသုကအိၣ်ပိာ်မၤစၢၤဘၣ်သု ထီဘိလၢသုတၢ်အိၣ်မူအပူၤန့ၣ် မ့ၢ်သုးခိၣ်သးမံညီဖိအတၢ်ဆၢဂ့ၤဆၢဝါဘၣ်သုလၢခံကတၢၢ်န့ၣ်လီၤ.